ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးအသီတဘျီ Karen Knowledge Talk တနံၤညါအံၤ လါ September 18 သီ 2024 ဟါလီၤခီ ယအိၣ်တၢ်ကစီၣ်ခံဘိတဘိလၢပကတဲနီၣ်သးလၢ တၢ်ဒုးတၢ်ယၤလၢပတဲညီနုၢ်ဘၣ်ဃးလၢ Ukraine Russia တၢ်ဒုးန့ၣ်လီၤ. သမူသကိးသ့ၣ်အဝဲ ယကတဲတၢ်ဂ့ၢ်ခံထံၣ်သၢထံၣ်လၢကဘၣ်ဃးဝဲဒၣ်လၢ Venezuela မၤဝဲဒၣ် exercise တၢ်ဒုးခဲအံၤအဖၢမုၢ်, ဒီးတၢ်ဒုးလိလၢ NATO ဒီး Poland, တၢ်ဒုးလိလၢ Zapad န့ၣ် Russia ဒီး Belarus န့ၣ်ဝံၤလံ, ဘျီဒုဒီးတၢ်ဒုးလိလၢ ဖုၣ်ခီၣ်ဒီးအမဲရကၤနီၤ, ဒီးတၢ်ဒုးလိလၢယိၤဒီးအဝဲတရူး တၢ်ဒုးလိသးအိၣ်အါမးခဲအံၤ သမူသကိးသ့ၣ်နီၤ, ဘၣ်မနုၤဃိလဲၣ် ဟီၣ်ခိၣ်ချၢလၢပအိၣ်ခဲခဲအံၤန့ၣ်န့ၣ် အတမ့ၢ်ဒ်သိးလၢညါဟီၣ်ခိၣ်တၢ်ဒုးခံဘျီဘျီဝံၤလီၤ ပှၤဆိကမိၣ်လၢ ကိးဂၤဒဲးမံမုာ်အီၣ်ဝံၣ်တတဲာ်ခီၣ်တမ့ၢ်လၢၤဘၣ်နီၤ, အဝဲတၢ်ကိၢ်တၢ်ဂီၤန့ၣ် အဝဲမ့ၢ်စးထီၣ်သးတခါလီၤလဲၤဝဲတီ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 မးနီၤ, အဃိန့ၣ်ဒီးတၢ်ဘၣ်ယိၣ်ထီၣ်ဝဲဒၣ်လၢတၢ်ဒုးမ့ၢ်တဝံၤဘၣ်ဒီးတၢ်ဒုးဖးဒိၣ်ကကဲထီၣ် ပတသ့ၣ်ညါဘၣ်, အိၣ်ဒၣ်လၢပဘၣ်ကနၣ်ထွဲခံဒီးပက update နီၣ်သးလီၤ. ခဲခဲအံၤန့ၣ်နီၤ ဒီးအဂၤတမံၤယကတဲဆၢက့ၤဝဲဒၣ် Ukraine တၢ်ဂ့ၢ်တစဲးဖိ, သနာ်က့န့ၣ် တချုးလၢယလဲၤတဲဝဲတၢ်ဂ့ၢ် Ukraine ဘၣ်န့ၣ် ယကတဲဆိဝဲဒၣ်လၢခဲခဲအံၤန့ၣ် ပကကွၢ်ဝဲဒၣ်လၢ အဝဲဒၣ် information ဖဲတခါအံၤ, ခဲခဲအံၤန့ၣ်နီၤ တၢ်ဒုးလိမၤသးလၢတၢ်လီၢ်စှၤကီးတီၤဖဲပကထံၣ်ဝဲဒၣ် ယကတဲဝဲဒၣ်ဆိလၢ Zapad 2025 န့ၣ်နီၤ, September 12 သီတုၤ 16 သီန့ၣ် ဒ်သိးပတဲသးမဟါကအု Belarus ဒီး Russia ဒုးလိတၢ်, ဒီးကီၢ်ဟဲဝဲဒၣ် ကီၢ် join ဝဲဒၣ်ဒ် 20 ဘျဲၣ်လၢဟဲကွၢ်မ့ၢ်ဂ့ၤ ဟဲဒုးလိမ့ၢ်ဂ့ၤမးနီၤ, ဒီးအတၢ်ဝံၤဝဲဒၣ်ဖဲ 16 သီမဟါကအု ဘီဒ်န့ၣ် ခဲခဲအဖၢမုၢ်န့ၣ်နီၤ လၢအကိးဝဲဒၣ် Iron Defender 2025 န့ၣ် Poland တၢ်အိၣ်သးတဂ့ၤဘၣ်အဖီခိၣ်န့ၣ် ခဲခဲအံၤန့ၣ် Poland ဒီး NATO န့ၣ် exercise တၢ်ဒုး ဒုးလိတၢ်တခါစ့ၢ်ကီးနီၤ, သူဝဲဒၣ် ကဘီယူၤလၢ Germany တၢ်နီၤ, အဝဲ France အတၢ်, ဒီး NATO အသုးဟဲဝဲဒၣ်တၢ်လီၢ်တဘျုးတီၤ ဒုးလိတၢ်ဖဲ Poland ဒီး Poland သုးသ့ၣ်တဖၣ်မးနီၤ, အန့ၣ်တခါ ဒီးအဖၢမုၢ်ခဲခဲအံၤစ့ၢ်ကီး အဝဲတခါလၢပကိးဝဲဒၣ် Sovereign Caribbean နီၤ လၢအမ့ၢ်ဝဲဒၣ် Venezuela နာ်က့န့ၣ် တလါညါအံၤ 17 သီ တုၤ 19 သီန့ၣ် အဝဲသ့ၣ်နာ်က့န့ၣ် ဒုးလိတၢ်စ့ၢ်ကီးန့ၣ်လီၤ. ဒီးအဂၤတတီၤနကထံၣ်ဝဲဒၣ်စ့ၢ်ကီးလၢ 15 သီတုၤ 25 သီတလါညါအံၤ တဝံၤဒံးဘၣ်, အဖၢမုၢ်ခဲအံၤ ယိၤဒီးတရူးနာ်က့န့ၣ် exercise တၢ်ဒုး ဒုးလိတၢ်စ့ၢ်ကီးလၢတၢ်လီၢ်ဖဲအံၤန့ၣ်လီၤ. ပှၤလဲၤနဲၣ်ဝဲဒၣ်တၢ်လီၢ်တတီၤတီၤဖဲဒ်အံၤ မ့မ့ၢ်လၢ Caribbean န့ၣ် ခဲခဲအံၤန့ၣ် အဝဲ Venezuela ဒုးလိတၢ်န့ၣ် အဘူးစ့ၢ်ကီးဝဲဒၣ်လၢ အမဲရကၤပျဲလီၤဝဲဒၣ်ကဘီသုးထံဟးဆှၣ်တၢ်တရၢန့ၣ် အဘူးလိာ်သးဖဲန့ၣ်လီၤ. ဒုးလိတၢ်ခဲအံၤန့ၣ် ပတဲသးကအု, ဒီး အဝဲအံၤလၢတခါပကိးဝဲဒၣ် Resolute Dragon 2025 လၢစးထီၣ်သးလၢ September တလါညါအံၤ 12 သီအပူၤကွံာ် ဒီးကတုၤဝဲဒၣ်လၢ 25 သီကအုန့ၣ်လီၤ. အဝဲအံၤလၢမ့ၢ်ဝဲဒၣ်ဖုၣ်ခီၣ်ဒီးအမဲရကၤဒုးလိတၢ်လၢတၢ်လီၢ်လၢဖဲအံၤ လၢအကိးဝဲဒၣ်ကီး Iwakuni န့ၣ်လီၤ. ဘၣ်မနုၤဃိလဲၣ် တၢ်လၢကီး Iwakuni န့ၣ် အမဲရကၤ military base အိၣ်တၢ်လီၢ်ဖဲန့ၣ်န့ၣ်လီၤ. ဒီးပကတဲန့ၢ်လိာ်သးလၢတၢ်ဒုးလိဖဲ ဖုၣ်ခီၣ်ဒီးအမဲရကၤအဂ့ၢ်, ခဲခဲယကတဲဝဲဒၣ်လၢ Japan န့ၣ် ယတဲဝံၤလံ Poland နာ်က့န့ၣ် ယတဲလၢမဟါကအုတစဲးဖိမုၢ်ဖိလံနီၤ အိၣ်ဒၣ်ဒုးလိသးတၢ်လီၤ. ဒီးတၢ်လၢယတတဲဘၣ်ဒံးဘၣ်န့ၣ် ဘၣ်ဃးလၢ Venezuela exercise တၢ်ဒုး ဒီးအဝဲဒၣ် ဖုၣ်ခီၣ် ယံပူၤ ဖုၣ်ခီၣ်ဒီးအမဲရကၤဒုးလိတၢ်န့ၣ် ယတန့ၢ်တဲဒံးဘၣ်, ဒီးယကပာ်တ့ၢ်ပာ်စၢၤဝဲဒၣ်တရူးဒီး ယိၤခါအံၤမ့ၢ်နီၤ ယကတဲဝဲဒၣ်လၢဖုၣ်ခီၣ်ဒီး Venezuela န့ၣ်လီၤ. အဝဲအံၤလၢခဲခဲအံၤတလါညါတီၢ်ပူၤ ပထံၣ်ဘၣ်ဝဲဒၣ်တၢ်ဒုးလိအသးလၢတၢ်လီၢ်သ့ၣ်တဖၣ်အံၤ လၢအလီၤဆီလိာ်သးတတီၤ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  စးထီၣ်လၢမုၢ်ထီၣ်လၢဆူ Euro လၢဆူ Euro ကလံၤစိးနီၤ, ဒီးဖဲဖဲနကထံၣ်ဝဲဒၣ်လၢ Euro မုၢ်ထီၣ်အမ့ၢ်လၢအဝဲဒၣ် South America နီၤ, လၢ Asia တၢ်အိၣ်သးဖဲဖဲအံၤ, ဒီးခဲခဲယကက့ၤကဒါက့ၤဝဲဒၣ်လၢ video ဒီးပကတဲလိာ်သးဘၣ်ဃးလၢ Venezuela အ exercise တၢ်ဒုးတစဲးဖိမ့ၢ်နီၤ. ဖဲအံၤန့ၣ် ကဲ Venezuela န့ၣ် အဝဲဒုးလိတၢ်တဘျီညါအံၤန့ၣ် ဒ်သိးပတဲနီၤ ခဲခဲအဝဲဒုး လၢအကျိၤအကျဲဒီးတၢ်ဆီၣ်သနံးဟဲဘၣ်လၢအမဲရကၤအဖီခိၣ်န့ၣ်ဒီး အဝဲသ့ၣ်နာ်က့န့ၣ် လၢတၢ်ဒီသဒၢသးအဂီၢ်န့ၣ် ဘၣ်မၤစ့ၢ်ကီးဝဲဒၣ် exercise တၢ်ဒုး ဒီးကိးဝဲဒၣ်အမံၤလၢ Sovereign Caribbean မ့ၢ်နီၤ. ဒီး Venezuela န့ၣ် သူဝဲဒၣ် ကဘီသုးထံခးတၢ်န့ၣ် 12 ဘ့ၣ်, ကဘီယူၤခးတၢ် 22 ဘ့ၣ်, ဒီးကဘီဖိသုးလၢအဆံးလီၤတရၢန့ၣ် 27 ဘ့ၣ်, ခးဝဲဒၣ် sorry, ဒုးလိအသးတၢ်ဘူးဘူးဝဲဒၣ်ဒီးပီၣ်လဲၣ် Caribbean ဖဲလၢ အမဲရကၤ USS အမဲရကၤသုးတရၢန့ၣ် လဲၤဆှၣ်တၢ်လီၢ်တၢ်ကျဲဖဲဖဲဒ်န့ၣ်လီၤ. အဝဲန့ၣ်တခါ, ဒီးဘၣ်မနုၤဃိလဲၣ် Venezuela န့ၣ် အဝဲသ့ၣ် ကြေညာ လီၤဝဲဒၣ်လၢ ပတအဲၣ်ဒိးဝဲဒၣ်ဒုးတၢ်ဒီးမတဂၤဘၣ်ဘၣ်, ပတအဲၣ်ဒိးဝဲဒၣ်လၢ conflict tension တၢ်သဘံၣ်သဘုၣ်အိၣ်ဒီးပှၤနီတဂၤဘၣ်, တမ့ၢ်ဒၣ်အမဲရကၤဘၣ်, တမ့ၢ်ဒီးလၢကီၢ်ဂၤန့ၣ် ပတအဲၣ်ဒိးဘၣ်နီၤ. ဘၣ်ဆၣ်သနာ်က့ တုၤလၢတၢ်ဆီၣ်သနံးဟဲဝဲဒၣ်ဒီး အဝဲသ့ၣ်န့ၣ်က့ အဲၣ်ဒိးပာ်ဖျါထီၣ်ဝဲဒၣ်လၢ တၢ်ဒီသဒၢဝဲဒၣ်အသး တၢ်ဒီသဒၢအထံအကီၢ်ဒီးတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. နၢၤနၢၤပတသ့ၣ်ညါဘၣ်မ့ၢ်နီၤ, အိၣ်ဒၣ်လၢအဝဲသ့ၣ်ဒ်ဒီး တၢ်ကဘၣ်မၤတၢ်တမံၤမံၤ ကဘၣ် show ပၠးစ့ၢ်ကီးဝဲဒၣ်ထံဖိကီၢ်ဖိအံၤဒီး ယပဒိၣ်တဖုမၤသးကၢ်လီၤ, ယကီၢ်ခိၣ်ဂၤမၤသးကၢ်လီၤနီၤ, ပျံၤတၢ်ဟးတဟူးတဂဲၤတသီၣ်တသဲနီတမံၤ လၢအကျိၤအကျဲဒီးဘၣ်မၤပၠးဝဲဒၣ်က့ဒီး လၢခဲခဲအံၤလၢ tension နီၤ, တၢ်ဖ့ၣ်ဆၢလၢအီၤဒီးအမဲရကၤအဘၢၣ်စၢၤစ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ်နီၤ, အဝဲဒၣ် Nicolas Maduro န့ၣ် နသ့ၣ်ညါလီၤနီၤ, Donald Trump လီၢ်ကီဝဲဒၣ် ပှၤကဖီၣ်န့ၢ်အီၤန့ၣ် ကဟ့ၣ်ဝဲဒၣ်ကကွဲၢ် 50 ညါနီၤ, သုမ့ၢ်ဖီၣ်န့ၢ်တဂၤဒီးလဲၤဆှၢန့ၢ် Donald Trump သုကန့ၢ်ဘၣ်က့ကွဲၢ် 50 န့ၣ် တစိၤသးန့ၣ် အီၣ်တလၢာ်ဘၣ်, မ့ၢ်ပှၤကညီဖိတအီၣ်လၢာ်လၢၤဘၣ်နီၤ. ဒီးဖဲဖဲန့ၣ်န့ၣ်တခါနီၤ, ဒီးအဝဲအံၤဒုးလိာ်သးဒၣ်လၢထံလၢခိပီၣ်လဲၣ် Caribbean ဖဲန့ၣ်နီၤ, အဝဲတၢ်ဂီၤဖိတခါအံၤန့ၣ် ပာ်ဖျါဝဲဒၣ်လၢ Venezuela ဒုးလိာ်တၢ်န့ၣ်လီၤ. ဒီးယကလဲၤဝဲဒၣ်ဆူမဲာ်ညါတခါ ယကတဲဝဲဒၣ်ဘၣ်ဃးလၢ ဖုခီၣ်နီၤ, ဖုခီၣ်ဒုးလိတၢ်, ဖုခီၣ်အဒုးလိတၢ်ဖဲမုၢ်ကအိၣ် ယတဲဝဲဒၣ်စးထီၣ်ဝဲဒၣ် 10 ပှဲၤသီလၢမုၢ်ကအိၣ် ယကွၢ်ဝဲဒၣ်ဟီၣ်ခိၣ်ဝဲဖဲန့ၣ် 12 သီတုၤလၢ 25 သီန့ၣ်နီၤ, အဝဲယကသုးလၢက့ ကဲတၢ်တခါအံၤနီၤ, အဝဲနကထံၣ်ဝဲဒၣ်တၢ်စုတၢ်ကဝဲၤလၢအမဲရကၤလဲၤတီထီၣ်ဝဲဒၣ်ဒီးပာ်လီၤဝဲဒၣ်ခဲအံၤန့ၣ်, ယတန့ၢ်တဲဘၣ်ဒီးအဃိန့ၣ် ယကတဲအခဲကဲမ့ၢ်နီၤ, အကိးဝဲဒၣ်လၢ typhoon မ့ၢ်နီၤ, typhoon န့ၣ် အတမ့ၢ် defense ဘၣ်, အကဲဝဲဒၣ်မျိာ်နီၤ, နမ့ၢ်ကွၢ်အပိၢ်စၢ်က့ဟီဒုန့ၣ် အလီၤဂာ်ဝဲဒၣ်လၢမျိာ်, အလီၤဂာ်ဝဲဒၣ်လၢ defense မ့ၢ်မနုၤ defense နာ်က့ဒီး အကဲမျိာ်ခးတၢ်က့လီၤ, ဘၣ်ဆၣ်န့ၣ် defense န့ၣ် အကဲဒီသဒၢတၢ်, ပှၤမ့ၢ်ဟဲခးဆိမးဒီး အဝဲသ့ၣ်မၤတၢ်, မ့မ့ၢ်လၢမျိာ်န့ၣ် တလိၣ်လၢအိၣ်ခိးပှၤဟဲခးဘၣ်, အဝဲသ့ၣ်န့ၣ် ကဘၣ်ခးဆိတၢ်နီၤ, missile ဟီဒုန့ၣ်, ဒီးတၢ်တခါဒီးကဲဝဲဒၣ် medium range လီၤ, တမ့ၢ်ဝဲဒၣ် အဝဲအမဲရကၤတပာ်ဝဲဒၣ်လၢ long range ဘၣ်, ပာ်ဝဲဒၣ်လၢ medium range လီၤ. ခီဖျိသးလၢခဲခဲန့ၣ် ဖုခီၣ်ဒီးအမဲရကၤန့ၣ် ဒုးလိတၢ်လၢ အကိးဝဲဒၣ် ကီးအံဝါကူန့ၣ်နီၤ, ဖဲဖဲန့ၣ်မ့ၢ်ဝဲဒၣ် အမဲရကၤ military base အိၣ်တၢ်လီၢ်ဖဲဖဲန့ၣ်, ဒီးလဲၤတီလီၤဝဲဒၣ်ဒီးအ typhoon တခါအံၤ တၢ်ဘၣ်တရူးတမုာ်ဘၣ်နီၤ, တလိၣ်တဲလၢလဲၤတီလီၤ typhoon တၢ်နီတမံၤဘၣ်, ထဲအဒုးလိတၢ်န့ၣ်မးန့ၣ် တရူးကွၢ်ဝဲတမုာ်ဘၣ်လံ, ဖုခီၣ်ဒီးအမဲရကၤဒုးလိတၢ်န့ၣ်မ့ၢ်နီၤ, ဒီးခဲခဲအံၤ typhoon န့ၣ် တရူးတစဲးဝဲဘၣ်, တရူးတၢ်ဘၣ်တမုာ်ဘၣ်, ဘၣ်မနုၤအဃိလဲၣ်, ခီဖျိသးလၢ typhoon န့ၣ်နီၤ ကမၤဟးဂီၤအသ့, ဒီး typhoon န့ၣ် မ့ၢ်ဝဲဒၣ်မျိာ်တကလုာ်လၢ အမ့မ့ၢ်နာ်က့ medium range နာ်က့န့ၣ် ပခးဝဲဒၣ်သ့ဒီးမျိာ်ခံကလုာ်, မျိာ်တကလုာ်ကလုာ်န့ၣ် မၤတၢ်တဒ်သိးဘၣ်နီၤ, အဃိသတးန့ၣ်ဒီး တရူးတဲဝဲဒၣ်လၢ ဟ့ၣ်ဝဲဒၣ်တၢ်ပလီၢ်ဆူ အမဲရကၤမ့ၢ်ဂ့ၤ, ဖုခီၣ်မ့ၢ်ဂ့ၤ တဲဝဲဒၣ်လၢ ထုးထီၣ်ဝဲန့ၣ် typhoon မ့ၢ်ချ့ တဘၣ်ဟဲဆီလီၤဖဲတဂ့ၤ, အတၢ်ဘူးဒီးအဒိၣ်တလၢမ့ၢ်နီၤ, လၢပတဲဝဲဒၣ်ကီးအံဝါကူန့ၣ်တတီၤအံၤန့ၣ် အဘူးလီၤစ့ၢ်ကီးသးဒီး Philippines, မ့မ့ၢ်လၢ Philippines နာ်က့ ဖဲအပူၤကွံာ်ဆံးသီန့ၣ် အပြဿနာ ဘျၢၣ်လိာ်သး ကဘီဘျၢၣ်လိာ်ဒီးသးဒီးတရူးဒီးလံ, ပြဿနာအိၣ်ဒုးကျိၤဒုးကျိၤလီၤ. အဃိန့ၣ် အမဲရကၤန့ၣ် ဆီလီၤသုး ဆီလီၤ defense ဆီလီၤမျိာ်န့ၣ် ကဒီသဒၢဒၣ်သိၣ်မှံၤဖုခီၣ်မ့ၢ်ဂ့ၤ, ဒီးကွၢ်လိာ်သးဘူးလိာ်စ့ၢ်ကီးသးဒီး Philippines ကီၢ် ကဒီသဒၢဃုာ်ဒီး Philippines ကီၢ်န့ၣ်လီၤ. အဝဲအံၤလၢ typhoon န့ၣ် အမၤသးဒ်အံၤ ဒီးယကတဲဝဲဒၣ်တစဲးဖိနီၤ, ပကအနီၢ်ကီၢ်တၢ်ဂီၤဘ့ၣ်န့ၣ် မ့ၢ်တန့ၢ်နဆါဘၣ်နာ်က့ ယလဲၤဟံးဘျီဒီးယကတဲမ့ၢ်နီၤ, အကဲဝဲဒၣ် web page ခါအံၤန့ၣ် ယ copyright ဒ်တသ့ၣ်ညါဘၣ် နာ်က့ယကတဲလီၤမ့ၢ်နီၤ. ကဲ typhoon န့ၣ်နီၤ နကထံၣ်ဝဲဒၣ် အပိၢ်စၢ်မၤသးက့အံၤနီၤ အကဲကါတခိၣ်ဒီးအိၣ်ဝဲဒၣ်ဒီးအ system မၤသးက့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  နကွၢ်လၢဆီလီၤဝဲဒၣ်အံၤမ့ၢ်နီၤ ကိးဝဲဒၣ် launcher, spotter မနုၤမတၤလဲၣ်သ့ၣ်ညါဘၣ်နီၤ. ဒီးဒ်အိၣ်ဒီဒူၣ်အထၢလီၤ သနာ်က့တၢ်လၢပကတဲအီၤလၢပနၢ်ပၢၢ်ခဲခဲအံၤန့ၣ် ပှၤကခးဝဲဒၣ်ဒီး SM-6 မ့ၢ်နီၤ, ပှၤမ့ၢ်ခးဝဲဒၣ်ဒီး SM-6 န့ၣ် စံးတၢ်န့ၣ် Typhoon န့ၣ် အကဲတၢ်တခါအံၤမ့ၢ်နီၤ. Typhoon တခါအံၤန့ၣ် ပှၤခးဝဲဒၣ်ဒီးမျိာ်သ့ခံခါလၢပကိးဝဲဒၣ် Tomahawk ဒီး SM-6 နီၤ. မ့မ့ၢ်လၢ SM-6 န့ၣ် ပှၤခးအီၤန့ၣ် လီၤဆီဒၣ်တၢ်ပှၤခးဝဲဒၣ်ကဘီထံ, ပှၤခးဝဲဒၣ်ကဘီထံ, နကခး submarine နကခးကဘီ ပှၤကခးဝဲဒၣ်လၢပီၣ်လဲၣ်တခီပၤမ့ၢ်နီၤ. နာ်က့နမ့ၢ်ခးဝဲဒၣ်လၢခိသ့, သနာ်က့ပှၤတ့အီၤ quality န့ၣ် လီၤဆီဆီလၢပှၤကခးဝဲဒၣ်ဆူထံ, ကဘီထံသ့ၣ်တဖၣ်န့ၣ်န့ၣ်, ဒီးအယူၤတၢ်ဒ်တထဲန့ၣ်ညါဘၣ်, အယူၤတၢ်တထဲန့ၣ်ညါဘၣ်. ဘၣ်ဆၣ်သနာ်က့ နမ့ၢ်ထီထီၣ် နမ့ၢ်ခးဒီး Tomahawk န့ၣ်, ပှၤမ့ၢ်ခးဝဲဒၣ်ဒီး Tomahawk ခီဒုန့ၣ် တဲဝဲဒၣ် အယူၤဝဲဒၣ်တုၤလၢ 1500, 1500 kilometer န့ၣ်လီၤ. 1500 kilometer ဒၣ် နဖုၣ်ခီၣ်နတရူးန့ၣ်တုၤတကဲတကိးဘၣ်မ့ၢ်ယၤ မ့ၢ်သးခးယၤ. အဃိန့ၣ် အဝဲတရူးတၢ်ဘၣ်တပျီၣ်ဘၣ်နီၤ, တရူးကိၢ်လူၤထီၣ်တၢ်တဘျီဃီလီၤ. အဃိန့ၣ်တဲဝဲဒၣ် အမဲရကၤန့ၣ် ထုးထီၣ်ဝံၤဝဲဒၣ်တဘျီဃီနီၤ. ခဲခဲ မ့မ့ၢ်ဝဲဒၣ်လၢ နာ်က့အမဲရကၤန့ၣ် တတဲဝဲဒၣ်ရှဲရှဲပျီပျီဘၣ်, တတဲဝဲဒၣ်လီၤတံၢ်လီၤဆဲးဘၣ်လၢ ကဲယဟဲတီဝဲဒၣ် Typhoon တခါန့ၣ်လၢ ယကဒုးလိတၢ်အဂီၢ်မ့ၢ်ဝံၤ ယကက့ၤတီက့ၤဧါ. မ့တမ့ၢ်န့ၣ် အမဲရကၤန့ၣ် ဒုးလိတၢ်ဝံၤကပာ်တ့ၢ်န့ၢ်ဝဲဒၣ်ဖုခီၣ်ဧါ, တၢ်တခါန့ၣ်ဟီဒ်န့ၣ် တတဲဒၣ်နီတမံၤဒံးဘၣ်. အဃိန့ၣ် တရူးန့ၣ် ဘၣ်ယိၣ်ဝဲဒၣ်လၢ ဒုးလိမ့ၢ်ဂ့ၤ ဒုးလိတၢ်ဝံၤလံမ့ၢ်ဂ့ၤန့ၣ် ဘၣ်ယိၣ်ဝဲဒၣ်လၢအမဲရကၤန့ၣ် ကပာ်တ့ၢ်န့ၢ်ဝဲဒၣ်ဖုခီၣ်ဖဲန့ၣ်မ့ၢ်နီၤ. ဘၣ်ယိၣ်လၢကပာ်တ့ၢ်န့ၢ်ဝဲဒၣ်ဖုခီၣ်ဖဲန့ၣ် ဘၣ်မနုၤဃိလဲၣ်လၢအပူၤကွံာ် လၢတရူးလၢ sorry အမဲရကၤလဲၤဒုးလိတၢ်ဒီး Philippines န့ၣ်နီၤ, လဲၤတီဝဲဒၣ်အ typhoon တခါအံၤ ဒီးဒုးတၢ်ဝံၤန့ၣ် ပာ်တ့ၢ်န့ၢ်ဝဲဒၣ် Philippines လီၤ တက့ၤတီဝဲဘၣ်. အဃိဒီးခဲခဲန့ၣ် ဖဲန့ၣ်တခါန့ၣ် တၢ်ဘၣ်ဝဲဒၣ်တရူးတမုာ်ဘၣ်လံ. ဒီးခဲခဲန့ၣ် အါထီၣ်ဒီးအသီတတီၤလၢ အါထီၣ်ဒီးအသီတတီၤလၢ ဖုခီၣ်ဒီးအမဲရကၤအဃိန့ၣ်ဒီး တရူးန့ၣ် ဘၣ်ယိၣ်ဝဲဒၣ်လၢ ကလဲၤဆီလီၤအါထီၣ်ဝဲဒၣ်အ typhoon တၢ်လီၢ်သီတတီၤလၢမ့ၢ်ဝဲဒၣ် ဖုခီၣ်ကီၢ်န့ၣ်မ့ၢ်နီၤ. အဃိန့ၣ်ဒီးတရူးန့ၣ် တဲဝဲဒၣ်အမဲရကၤန့ၣ်လၢ ဘၣ်ထုးထီၣ်ဝဲဒၣ်န typhoon န့ၣ်လီၤ. ခီဖျိသးလၢ typhoon န့ၣ် မ့ၢ်တၢ်လီၤဘၣ်ယိၣ်လၢအဝဲသ့ၣ်အဂီၢ် မ့ၢ်တၢ်ခးတရူးန့ၣ် တုၤတကဲတကိး ခးဝဲဒၣ်တရူးပီၣ်လဲၣ်န့ၣ် တုၤတကဲတကိးဘၣ်မ့ၢ်နီၤ. အဝဲအံၤတခါလၢပကတဲလၢအမဲရကၤ ပာ်ဖျါထီၣ်ဝဲဒၣ် တၢ်ဒီသဒၢဝဲဒၣ် အသိၣ်အမှံၤလၢအိၣ်ဘူးဝဲဒၣ်ဒီးတရူးဖဲဖဲန့ၣ်သ့ၣ်တဖၣ်မ့ၢ်နီၤ ဒီးတရူးပီၣ်လဲၣ်ပကိးဝဲဒၣ်မ့ၢ် တရူး South China Sea တရူးအပီၣ်လဲၣ်ပီၣ်တြီၤသ့ၣ်တဖၣ်န့ၣ်မ့ၢ်နီၤ ဘၣ်တၢ်မၤပျံၤမၤဖုးအီၤလၢ တရူးဝံၤက့ၤဝံၤက့ၤအဖီခိၣ်ဒီးအဝဲ အမဲရကၤန့ၣ်ဒီး ပာ်ဖျါထီၣ်စ့ၢ်ကီးဝဲဒၣ်အစိကမီၤတခါမ့ၢ်နီၤ. ဒီးအဂၤတမံၤလၢ တရူးန့ၣ် တတဲထဲအမဲရကၤဘၣ် ဒီးအဝဲတဲပလီၢ်စ့ၢ်ကီးဝဲဒၣ်ဖုခီၣ်န့ၣ်လီၤ. ဘၣ်မနုၤတၢ်လၢဖုခီၣ်န့ၣ် အမၤသးဒ်သိးလၢ အဝဲတၢ်ကံးညာ်တဘ့ၣ်လၢအဝါဘျီဒီး အဝဲမ့ၢ်ဘၣ်အၢတပဲလီၤဒီး ပှၤထံၣ်ဝဲအဘၣ်အၢပဲန့ၣ်မးမးလီၤ. အဃိန့ၣ် ဖုခီၣ်န့ၣ် မ့ၢ်က့ၤကွၢ်ယၤစ့ဝ့ဒီး အတမုာ်ဘၣ်ဒီးအတဂ့ၤဘၣ်မ့ၢ်နီၤ. အတဂ့ၤဘၣ်အဃိသတးဒီး ပှၤထံၣ်သံအီၤဒ်သိးလၢဖုခီၣ်န့ၣ် ပှၤဘၣ်ယိၣ်ဝဲဒၣ်လၢဖုခီၣ်န့ၣ် သုသ့ၣ်နီၣ်ထီၣ်ဒ်မ့ၢ်ဧါ ဘၣ်ဃးလၢဟီၣ်ခိၣ်တၢ်ဒုးခံဘျီဝံၤလီၢ်ခံန့ၣ် ဖုခီၣ်န့ၣ် ပှၤပာ်လီၤဃာ်န့ၢ်တၢ်သိၣ်တၢ်သီ အမဲရကၤပာ်ဃာ်န့ၢ်တၢ်သိၣ်တၢ်သီလၢ မၤအါထီၣ်သုးတန့ၢ်ဘၣ် မၤသုးတန့ၢ်ဘၣ် မၤစုကဝဲၤတန့ၢ်ဘၣ် မၤမတၤဒုမးတန့ၢ်နီၤ ပှ့ၤတၢ်စုကဝဲၤတန့ၢ်ဘၣ် ဆါတၢ်စုကဝဲၤတန့ၢ်ဘၣ် ပှၤဖီၣ်ဃံးအီၤပတီၢ်တုၤလၢထဲထဲန့ၣ်ညါ ဘၣ်မနုၤဃိလၢတၢ်လၢပှၤက့ၤကွၢ်က့ၤလၢအယၤစ့ဝ့န့ၣ် ပှၤဝဲအံၤန့ၣ် မ့ၢ်အိၣ်ဒီးတၢ်ဂံၢ်ဆူၣ်ဘါဆူၣ်တၢ်စိတၢ်ကမီၤန့ၣ် အအၢ အဖီခိၣ်န့ၣ် ပှၤတဟ့ၣ်အီၤဘၣ် သနာ်က့န့ၣ် ဖဲဝဲဒၣ်လၢ Russia ဒီး Ukraine တၢ်ဒုးစးထီၣ်ဝံၤအလီၢ်ခံန့ၣ်လီၤ. အပှၤအါဂၤပာ်ဖှိၣ်စ့ပာ်မၤအါထီၣ်သုးဂံၢ်ဘါတၢ်စုတၢ်ဝဲၤဒီး အဝဲန့ၣ်က့ဘၣ်ကိၢ်ဘၣ်ဂီၤတၢ်က့ ဒီးဖုခီၣ်ခံဂၤဒီး တမ့ၢ်ဒ်သိးလၢညါလဲၤစ့ၢ်ကီးဘၣ်မ့ၢ်နီၤ အဂ့ၤထီၣ်လံမ့ၢ်မ့ၢ်တဲအီၤဒုဒီး အတမ့ၢ်တၢ်တခါလီၢ်လီၢ်လီၤ. ဘၣ်ဆၣ်န့ၣ်တရူးန့ၣ် လၢတရူးမဲာ်ချံတၢ်ကွၢ်ဖီလာ်န့ၣ် ဖုခီၣ်န့ၣ် အအၢမးမးလီၤ. အဃိသတးန့ၣ် ဒုးပလီၢ်ဝဲဒၣ်ဟီၣ်ခိၣ်ဒီဖျၢၣ် ဒုးပလီၢ်ဝဲဒၣ် UN ဒုးပလီၢ်ဝဲဒၣ်မတၤဒုကရၢကရိ ဘၣ်ဆီၣ်သနံးတကိးဝဲဒၣ်လၢဖုခီၣ်န့ၣ် တဘၣ်ပၢဘၣ်ဝဲဒၣ်တၢ်စုတၢ်ဝဲၤအဃၢဘၣ် တၢ်စုတၢ်ဝဲၤတဟဲဃၢလီၤ က့ၤကွၢ်က့ၤ တၢ်စံၣ်စိၤတဲစိၤန့ၣ် ဖုခီၣ်န့ၣ် ဒ်အံၤဒ်အံၤဒ်န့ၣ်အဃိန့ၣ် နဟ့ၣ်အဝဲသ့ၣ်တဖၣ်န့ၣ်လၢတၢ်ခွဲးတၢ်ယာ်တန့ၢ်ဘၣ် နဟ့ၣ်တၢ်ခွဲးတဂ့ၤဘၣ် နဘၣ်ပလီၢ်သးဒီးက့ၤမၤလိက့ၤဝဲဒၣ်တၢ်လၢအပူၤကွံာ်ပူၤကွံာ်န့ၣ်မ့ၢ်နီၤ. အဝဲန့ၣ်လၢတရူးန့ၣ် ဒုးပလီၢ်ဝဲဒၣ်ဖုခီၣ်န့ၣ်လၢ ပလီၢ်ပဒီသးဒီးက့ၤကွၢ်က့ၤနတၢ်အိၣ်မူလၢအပူၤကွံာ် က့ၤကွၢ်က့ၤနတၢ်စံၣ်စိၤတဲစိၤန့ၣ် နသုတမ့ၢ်ပှၤလၢအဂ့ၤဘၣ် နသုမ့ၢ်ပှၤအၢပှၤသီအမနုၤမတၤမ့ၢ်နီၤ အဝဲန့ၣ်တလီၤဆီယံၤဘၣ် ယကွၢ်တရူးန့ၣ် ဒီးအဝဲတဲဝဲဒၣ်ဒ်အံၤဒ်န့ၣ်အဖီခိၣ်န့ၣ်ဒီး မၢပှၤဆီၣ်သနံးသကိးဝဲဒၣ်လၢဖုခီၣ်န့ၣ် သုတ ဂံၢ်ဆူၣ်ဘါဆူၣ်ဒီးလၢတၢ်စုတၢ်ဝဲၤတဂ့ၤ ဂံၢ်ဆူၣ်ဘါဆူၣ်ဒီးလၢသုးဂံၢ်ဘါတဂ့ၤမ့ၢ်နီၤ အဝဲတဲဝဲဒၣ်ကဲန့ၣ် အဝဲအီၤဒုးမၤဂ့ၤပှၤမၤတဂ့ၤဘၣ် ဒ်သိးယတဲန့ၣ် တရူးန့ၣ်တမျိုးက့ အဝဲန့ၣ်တခါ တယိၣ်လူလဲၤပှၤတဲဝဲဒၣ်မ့ၢ်နီၤ ဒီးဖဲဖဲန့ၣ် လၢနကထံၣ်ဝဲဒၣ်တၢ်ဒုးလိသးအိၣ်ထီၣ်ဝဲဒၣ်ဖဲဖဲန့ၣ်တခါ ဒီးဖဲဖဲန့ၣ် ပကက့ၤကဒါဝဲဒၣ်ဆူ Ukraine တစဲးဖိနီၤ အဝဲဘၣ်ဃးလၢ တၢ် tension လၢတရူးဒီး ဖုခီၣ်ဒီးအမဲရကၤတၢ်ဒုးလိသးခဲခဲန့ၣ်လီၤ. အဝဲအံၤတခါဒီးပကက့ၤဝဲဒၣ်လၢ Ukraine အဝဲဟီဒုန့ၣ်လၢတၢ်ဒုးလိသးလၢ Ukraine နီၤ ခဲခဲအံၤန့ၣ် တဲဝဲဒၣ် Ukraine အကီၢ်ခိၣ် Zelenskyy န့ၣ် ဒုးဖုသ့ၣ်နီၣ်ထီၣ်ဝဲဒၣ်အသိၣ်အမှံၤလၢ ဘၣ်ဃးဒီးက့ အကကွဲၢ်3500တခါန့ၣ် ဘၣ်မနုၤဃိလဲၣ် Euro န့ၣ် အၢၣ်လီၤဝဲဒၣ် Ukraine န့ၣ်လၢ တလါညါအံၤ ခဲကတလါန့ၣ် ကဟ့ၣ်လီၤဝဲဒၣ်စ့တလိၣ်လၢအကဲဝဲဒၣ် အကကွဲၢ်3500အံၤန့ၣ်လၢအကလဲၤပှ့ၤဝဲဒၣ် တၢ်စုတၢ်ကဝဲၤလၢအမဲရကၤတၢ်မ့ၢ်နီၤ ဘၣ်မနုၤဃိလဲၣ် Ukraine န့ၣ် အလိၣ်ဘၣ် defense အလိၣ်ဘၣ်တၢ်စုတၢ်ကဝဲၤလၢအဃၢလၢအမ့ၢ်ဝဲဒၣ်အမဲရကၤတၢ်လီၤ. ဒီးအိၣ်ခိးစ့စ့တဟဲလီၤဘၣ် ဒီးအဝဲဃ့ထီၣ်ဝဲဒၣ်လံနီၤ ဒ်သိးပတဲန့ၣ် တၢ်ခါဒုးမဲာ်ဆှးနာ်က့မၤတသ့ဘၣ် ဘၣ်ဃ့လီၤ တဃ့ဘၣ်ဒီးတညီဘၣ်အဃိန့ၣ်ဒီး အဝဲဃ့ထီၣ်ဒီးဒုးသ့ၣ်နီၣ်ဒီးသိၣ်မှံၤန့ၣ်လီၤ. ဖဲဖဲန့ၣ် နကထံၣ်ဝဲဒၣ်လၢ Russia န့ၣ် အဝဲအ play အဂဲၤဝဲဒၣ် game တခါလၢအဝဲ ဟး brainwash ဝဲဒၣ်ပှၤ ပတဲလဲၣ် ပှၤလၢ ဒိကနၣ်တၢ်တၢ်ကစီၣ် follow ဝဲဒၣ်တၢ်ဒုးတၢ်ယၤဒီးအီၤသ့ၣ်တဖၣ်န့ၣ်မ့ၢ် ဒ်သိးနၤယၤပှၤသ့ၣ်တဖၣ်န့ၣ် ပဘၣ်ပလီၢ်ပသးလၢ ကိးမုၢ်နံၤဒဲးန့ၣ် အဝဲ Russia န့ၣ် claim ဝဲဒၣ်လၢ ပထီၣ်တၢ်လီၢ်န့ၣ် ပဝဲဒၣ်ခဲ ပဘူးထီၣ်လၢပကနၢၤတၢ်ဒုးလံ Ukraine အဂံၢ်တအိၣ်လၢၤဘၣ် ဒီးဒ်န့ၣ်အသိးနီၤ ပှၤလၢအမၤစၢၤဝဲဒၣ် Ukraine သ့ၣ်တဖၣ် အပ့တ့ၢ်ဝဲဒၣ် Ukraine သ့ၣ်တဖၣ်နာ်က့န့ၣ် အသးသဟီၣ်ကလီၤစှၤ အဂံၢ်ကလီၤစှၤဝဲန့ၣ် အဝဲတဲလၢလီၢ်ခဲန့ၣ် ပန့ၢ်အါထီၣ်တၢ်လီၢ်လံ Ukraine န့ၣ် ထဲတန့ၢ်လၢၤဘၣ် Ukraine န့ၣ် ကဆူလီၤ နသုစ့ နသုတၢ်စုကဝဲၤဒၣ်န့ၣ် အခီပညီတအိၣ်နီတမံၤဘၣ်နီၤ အမၤဝဲဒ်သိးလၢတကပၤန့ၣ် ပှၤသးသဟီၣ်ကလီၤ ဒီးအဝဲဘၣ်တဲဝဲဒၣ်ဒ်အံၤန့ၣ် ခီဖျိသးလၢကဒုးဆူၣ်ထီၣ်ဝဲဒၣ်အပှၤထံဖိကီၢ်ဖိဒၣ်ဝဲအသူၣ်အသးအီၤ, ယကီၢ်ခိၣ်တဒူၣ်ဒုးဒၣ် ယပဒိၣ်တဒူၣ်ဒုးဒၣ် ယသုးတဒူၣ်လဲၤဒုးဒၣ်အံၤ တၢ်မၤနၢၤအိၣ်မးလၢနဒူၣ်နာ်က့ အဝဲပှၤကမျၢၢ်ဖိနာ်က့န့ၣ် ကဟ့ၣ်ဂံၢ်ဘါဒုးအီၤဒီးအသးကဆူၣ်ထီၣ်တကပၤ အဝဲကလဲၤ ကဒုးစၢ်လီၤဝဲဒၣ်ပှၤလၢန့ၣ်တခီပၤအဂ့ၢ်ဒီးကဒုးဆူၣ်ထီၣ်ဝဲဒၣ် အပှၤကမျၢၢ်ဖိဒၣ်ဝဲ အပှၤကလုာ်ဒၣ်ဝဲအသးမ့ၢ်နီၤ. အဝဲတခါလၢခဲခဲန့ၣ် ကိးမုၢ်နံၤဒဲးန့ၣ် မ့ၢ်လဲၤကွၢ်ဝဲဒၣ်တၢ်ကစီၣ်န့ၣ် Russia သုးခိၣ်သုးနၢ်တဖၣ်န့ၣ် ဟဲကတိၤလီၤတၢ်ဘၣ်ဃးလၢအတၢ်မၤနၢၤ ဟဲဘၣ်ဃးလၢ အထီၣ်နံၤဝဲဒၣ်တၢ်လီၢ်ဖဲန့ၣ် သနာ်က့မ့ၢ်သပှၢ်တၢၢ်လီၤ အဝဲဒုးတၢ်ဒီးဆူၣ်ကိးမုၢ်နံၤလီၤ. ဒီးခဲခဲအံၤန့ၣ် သဝီဖိသ့ၣ်တဖၣ်လၢအိၣ်ဝဲဒၣ်လၢ front line ဘူးဝဲဒၣ်တၢ်ဒုးန့ၣ် အဘၣ်သံကိးမုၢ်နံၤလီၤ ကမျၢၢ်ဖိသ့ၣ်တဖၣ်န့ၣ် တမူကီးသ့ၣ် ဒီးပမ့ၢ်တဲန့ၣ် တၢ်ဒုးမ့ၢ်အိၣ်ဒံးန့ၣ် တၢ်သံန့ၣ် အအိၣ်တၢ်တၢ်လီၤ. တၢ်ဒုးမ့ၢ်တအိၣ်လၢၤဘၣ်မးဒီးတၢ်သံန့ၣ် ဘၣ်သ့ၣ်တအိၣ်လၢၤဘၣ်မ့ၢ်နီၤ. ဖဲလၢတဝံၤဒံးဘၣ်ဒီးဒုးကိးမုၢ်နံၤအဖီခိၣ်န့ၣ် ပိာ်မၤန့ၣ် သံဘၣ်ဒိန့ၣ် အိၣ်တၢ်တၢ်လီၤမ့ၢ်နီၤ. အဝဲအံၤလၢ ခဲခဲအံၤအဖၢမုၢ် ဒီးမ့မ့ၢ်လၢ Ukraine ဒီး Ukraine တဲလဲၣ် Ukraine claim ဝဲဒၣ်လၢ ပတနၢၤတၢ်ဒုးဘၣ် ဘၣ်ဆၣ်န့ၣ် ပတရှုံးဘၣ် ပထိန့ၢ်ဒံးလီၤ. မ့မ့ၢ်လၢ Russia ဒိၣ်နီၢ်ဟီဒုး ပဘူးထီၣ်နၢၤတၢ်ဒုးလံ ပထီၣ်တၢ်လီၤန့ၢ်အါထီၣ်အါထီၣ်လံ. အဃိန့ၣ် ပှၤလၢအမၤစၢၤလၢ အဃိန့ၣ် မ့ၢ်က့ၤကွၢ်တကပၤန့ၣ် Russia နာ်က့န့ၣ် အဝဲစံးဘှီယဘၣ်ဒိက့ၤ သနာ်က့ဒ်သိးပတဲန့ၣ် အဘၣ်ဒိနာ်က့ တဲဝဲဒၣ်ဖဲကသါန့ၢ်ဒံး တဘၣ်ဒိညါတုၤလၢကသါတန့ၢ်လၢၤဘၣ်ဒီးအတမ့ၢ်ဘၣ်. ဒီးအဝဲ ဂုာ်ကျဲးစၢးသူဝဲဒၣ် ဟး brainwash ဝဲဒၣ်ပှၤခူပှၤကညီသ့ၣ်တဖၣ်ဒ်သိးလၢပှၤက follow အီၤ ပှၤကနာ်ဝဲဒၣ်လၢအီၤမ့ၢ်နီၤ. န့ၣ်တခါဒီး ပတသ့ၣ်ညါလၢၤဘၣ်နီၤ အဝဲလၢတၢ်ကစီၣ်တဲဝဲဒၣ်ဒ်န့ၣ်အဖီခိၣ်န့ၣ်လီၤ. အဝဲအံၤပတဲဘၣ်လိာ်သးတစဲးတမှဲး ဘၣ်ဃးဝဲဒၣ်လၢ Russia Ukraine အတၢ်ဒုးတၢ်ဂ့ၢ်ပိာ်ထွဲ Euro တၢ်မၤအသးလၢအံၤလၢဘၣ်ဒီး လၢမုၢ်ထီၣ်တစဲးတမှဲးန့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ ပကထံၣ်လိာ်သးလၢခဲမုၢ်ဆ့ၣ်ကအုးန့ၣ်လီၤ. တနံၤညါအံၤ September 18 သီဒီး ပကမၤပှၤခံဘဲးဖိပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးလၢဒိကနၣ်တၢ်ကစီၣ်ဒီးဟ့ၣ်ဂံၢ်ဘါဒီး subscribe နီၤ. အဝဲဒၣ် ကနၣ်မ့ၢ်မုာ်တကျါဟီဒုဒီး subscribe မး ဘၣ်မနုၤဃိလဲၣ် ကိးမုၢ်နံၤဒဲးန့ၣ် တၢ်ဒုးတၢ်ယၤမ့ၢ်မၤအသးလီၤတိၢ်လီၤဆၢမ့ၢ်အိၣ်န့ၣ် ပဟဲ share န့ၢ်လိာ်သးဒ်သိးလၢသုတ miss သုတလဲၤတလၢသုတဂ့ၤန့ၣ် subscribe န့ၣ် ခီပညီ နၣ်ရံၣ်ဘၣ်တၢ်ဆၢကတီၢ်ဘၣ်ဒီး အဝဲကဟဲပ့ၢ်လီၤဝဲဒၣ်မ့ၢ်နီၤ. လၢကနၣ်မ့ၢ်တမုာ်ဘၣ်ကျါဒီး တဘၣ်တၢ်နီတမံၤဘၣ် တမ့ၢ်တၢ်မၤဆူၣ်စ့ၢ်ကီးဘၣ်မ့ၢ်နီၤ. တၢ်ဘျုး